ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံၤ လၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးဒ်န့ၣ် ဖိခု channel စံးဘျုးသုအဒိၣ်အါန့ၣ်လီၤ. ဒီးယကွၢ်လၢ comment ပူၤ ပှၤ comment နတ update လၢ မုၢ်ဂဲၤဒိတဂၤ အတၢ်ကစီၣ်လဲၣ်ယၤန့ၣ်မး မုၢ်ဂဲၤဒိတဂၤစံးတၢ်န့ၣ် ပသ့ၣ်ညါမးဝဲဒၣ် တၢ်မူနံဒါ အတၢ်ဂ့ၢ်တၢ်ကျိၤ ဒီး အဲၣ်ဒိးတဲယၤလီၤနီၤ ဖါတံၢ်အဆရံယၣ်တဲဝဲဒၣ်ဒ်အံၤ, ခဲအံၤန့ၣ် ဘၣ်ဃးလၢ DSI န့ၣ် ပတုာ်ကွံာ်ဝဲဒၣ်တၢ်သမံသမိးဝံၤလၢာ်လံနီၤ. ဒီးပှၤလၢအမ့ၢ်အဲၣ်ဒိးလဲၤပာ်ဖျါထီၣ်သးဒီးသ့ဒံးဝဲဒၣ်, မ့မ့ၢ်လၢကကိးပှၤကၢ်ဃၢၤန့ၣ်ဒီး တကိးဝဲလၢၤဘၣ်. ဒီးတၢ်ဂ့ၢ်တခါအံၤ အဆၢကဖျါထီၣ်ဝဲဒၣ်လၢ ကၠီၣ်တဲၣ်ကိးဝဲ เดือนมีนาคม ဖဲလၢလါမးစးခဲကီၢ်, ဘၣ်မတၤဒ်လဲၣ် DSI န့ၣ် ကလဲၤဝဲဒၣ်လၢကီၢ်ချၢ, ကလဲၤမၤကွၢ်ဝဲဒၣ် တၢ် technology လၢအပတီၢ်ဖးထီလၢအဆီလီၤဝဲဒီးဟး ထိၣ်ကွၢ်ဝဲဒၣ်လၢကၠီၣ်ဖၣ်ယၤအထံကျိအဖီလာ်သ့ၣ်တဖၣ် တၢ်ခိၣ်တၢ်ဃၢၤခဲလၢာ်ခဲဆ့, ကမၤဝဲထဲကီၢ်ကၠီၣ်တဲၣ်န့ၣ် ဘၣ်ဒီးတၢ်ကူၣ်ဘၣ်ကူၣ်သ့ပတီၢ်တတုၤဘၣ်နၤဧၢနီၤ, ဒီးကလဲၤမၤကွၢ်ထီၣ်ဝဲအဆၢမ့ၢ်ဖျါထီၣ်တဘျီဒီး ကထုးထီၣ်လံာ်ဖီၣ်မတၤဂၤလဲၣ် ပှၤအံၤပှၤနုာ်မ့ၢ်ပှဲၤဂၤလဲၣ် အဝဲဒၣ်န့ၣ် မ့ၢ်ပၢၤကီၢ်ကဘၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ် ကဟဲတဲဒီး update က့ၤတ ဆိကမိၣ်သးအိၣ်ခိးတုၤလၢ DSI ပာ်ဖျါထီၣ်လီၤတံၢ်လီၤဆဲးမး, အလဲၤလၢကီၢ်ချၢမ့ၢ်ဟးက့ၤမး, သနာ်က့တနံၤညါခီဒီး တၢ်ဂ့ၢ်ဟဲဖျါထီၣ်ကဒီးဝဲဒၣ်နီၤ, သရၣ်ဖးဒိၣ်လၢကဲကသံၣ်သရၣ်မၤကွၢ်ဝဲဒၣ် satellite လၢမူခိၣ်ဒီးတၢ်ဆၢကတီၢ်ဒီးချံအတၢ်ဆၢကတီၢ်တဂၤန့ၣ် အဝဲဟဲပာ်ဖျါထီၣ်ဝဲဒၣ်တၢ်ဂ့ၢ်တခါလၢ ပကိးလၢ ဘၣ်ကၠဲး အတၢ်ပာ်ဖျါ အဝဲဆၢထၢၣ်ဒီးကတိၤလီၤဝဲဒၣ်လီၤ. တၢ်လၢ ဘၣ်ကၠဲး န့ၣ်ခါအံၤန့ၣ် ကဲထီၣ်တၢ်မၤစၢၤလၢ ပတဲမးလၢ သရၣ်ဖးဒိၣ်ပၣ်ထ့ၣ်အဂီၢ်လၢအဆရံယၣ်အဂီၢ်ဒီးလၢ ပၢၤကီၢ်အဂီၢ်ဒိၣ်မးလီၤ. ဒ်သိးလၢပသ့ၣ်ညါလၢပူၤကွံာ်ပှၤဆှၢန့ၢ်အီၤ phone တဖျၢၣ်န့ၣ်နီၤ, မ့တမ့ၢ် phone နီၢ်ကီၢ်ကၢ်ဘၣ်နာ်က့ အမံၤအသၣ်အဂ့ၢ်အကျိၤဘၣ်ဃးလၢ မုၢ်ဂဲၤဒိတဲမူအဂ့ၢ်န့ၣ် အဝဲဒၣ်ထုးက့ၤဝဲဒၣ်ကိးက့ၤဝဲန့ၢ်ခဲလၢာ် ခီပညီသ့ၣ်ညါဝဲဒၣ်အ account အမံၤအသၣ်အတၢ်ခူသူၣ်နီၤ. ဒီး တၢ်လၢအလီၤဆီန့ၣ် clip တခါအံၤ တၢ်ကတိၤသကိး တၢ်ဒီး ဘၣ်ကၠဲး န့ၣ် မတၤတဂၤအကတိၤဝဲလဲၣ်. အဝဲဒၣ်န့ၣ် မ့ၢ်မုၢ်ဂဲၤဒိတဲမူနံဒါ အတၢ်အဲၣ်တီမး ဘၢတဂၤန့ၣ် ကတိၤဝဲဒၣ်တၢ်ဒီး ဘၣ်ကၠဲး, ဘၣ်ကၠဲးခီန့ၣ် အိၣ်လၢကီၢ်အမဲရကၤ, အဝဲခီန့ၣ် အိၣ်လၢယိၤကီၢ်, ဘၣ်ကၠဲးခီန့ၣ် သံကွၢ်အီၤလၢဘၣ်မတၤဒ်လဲၣ် လၢနတဟဲထီၣ်ပာ်ဖျါထီၣ်သး နတကိးသတြီထီၣ်က့ၤလၢ နတၢ်အဲၣ်တီအဂီၢ်လဲၣ် အတၢ်သံန့ၣ် ဒီးဘၢတခီန့ၣ် ကတိၤဆၢက့ၤဝဲအိၣ်ဒီး clip စံးခဲလၢာ်လီၤနီၤ. ပကတဲမးလၢအလီၢ်လီၤ. သနာ်က့ခီဒီး ကဟံးန့ၢ်ပှၤတၢ်ခါဒုးဘၣ်ဒီး ဝဲဒၣ်ပဟံးန့ၢ်ပှၤတၢ်တမုာ်ဘၣ် ပကတဲပၠးမးဒိယါန့ၣ် ဒီပုၢ်ဝဲၢ်မ့ၢ်နုာ်ဃီၤကွၢ်ကထံၣ်နီၤ. တဲအဝဲ တၢ်လၢဘၢအတဲဒၣ်န့ၣ် အသးပှံၢ်ထီၣ်တၢ်ဖးဒိၣ်ညါ, တဲကဒါတၢ်ဒီး တဲမူအတၢ်အဲၣ်တီန့ၣ် တၢ်ကတိၤန့ၣ်ဖးဆူၣ် ပမ့ၢ်တဲလိၤလိၤန့ၣ် သနာ်က့တၢ်ကတိၤဖးဆူၣ်တခါန့ၣ် တမ့ၢ်လၢအတဲဆါ ဘၣ်ကၠဲးဘၣ် အဝဲတဲဆါဝဲပှၤလၢ တဲမူနံဒါအတံၤသကိးဒီးပှၤလၢအိၣ်လၢချံပူၤသ့ၣ်တဖၣ်န့ၣ် တဲဝဲပှၤကညီတဂၤဒီး အိၣ်ဒီးတၢ်အိၣ်ဆူၣ်အိၣ်ချ့ အတၢ်ဆူးတၢ်ဆါလၢကိးပူၤမးတအိၣ်တၢ်နီတမံၤ ပှၤကသံညီကၣ်က့ၤ, ပှၤမ့ၢ်တမၤသံနၤဘၣ် နကသံကၢ်လီၤ. ဒီးသးတၢ်အဲၣ်တီန့ၣ် မ့ၢ်ပှၤလၢအပီၢ်ထံသ့ကူၣ်ထံသ့, အဃိန့ၣ် ကလီၤအုးသံညီကၣ်က့ၤဒ်သိး ပှၤလၢချံပူၤ ပှၤနီၣ်ချံတဂၤကတိၤဝဲန့ၣ် လ့ၤတက့ၢ်သးတနာ်ဘၣ်န့ၣ်လီၤ. အဝဲဒၣ်ပာ်ဖျါထီၣ်က့ၤဝဲသီစ့ဘှဲၣ်ခဲလီၤနီၤ. အခီပညီ clip တခါအံၤ ဘၣ်တၢ်ပာ်ဖျါထီၣ်လၢခဲခါအံၤန့ၣ် ဘၣ်မတၤဒ်လဲၣ်. အဝဲမ့ၢ်ဝဲဆၢကတီၢ်လၢတၢ်ဃုသ့ၣ်ညါ ပှၤအုၣ်သးသ့ၣ်တဖၣ် ဒီး clip တခါအံၤ ပာ်ဖျါထီၣ်အဲၣ်ဒိးဝဲဒၣ်လၢ မုၢ်ဂဲၤဒိတဂၤအံၤ အတၢ်အဲၣ်တီကလဲၤ ကတိၤတၢ်ဒီးပၢၤကီၢ်လၢအမၤသီထီၣ်က့ၤတၢ်ဂ့ၢ်တခါအံၤ ဒီး DSI တဒူၣ်အံၤလၢအကလဲၤလၢကီၢ်ချၢ တချုးအဝဲဒၣ်လဲၤဘၣ်န့ၣ် တၢ်ဆီၣ်သနံးဝဲဒၣ် မုၢ်အဲၣ်ဒိးတဲမိၢ်နံၣ်ဒၣ် အတၢ်အဲၣ်တီတဘျီကဒီး တနံၤကဒီး ပကတဲမးန့ၣ်လီၤ. ဒီးပကထံၣ် ပှၤတဘျုးဂၤ ကတိၤဝဲ သနာ်က့လၢအကျါန့ၣ် ဖဲတၢ်ကတိၤသကိးတၢ်ဒီး ဘၣ်ကဲးန့ၣ် အဝဲ Bird Technique တဲဆၢဝဲဒၣ် ဘၣ်ကဲး, ဘၣ်ကဲးန့ၣ် ကးအီၤဘၣ်မတၤဒ်လဲၣ် နကတဟဲထီၣ် ဟ့ၣ်တၢ်မ့ၢ်တၢ်တီ ကတိၤတၢ်မ့ၢ်တၢ်တီလဲၣ်. အဃိသတးန့ၣ် Bird Technique ခီန့ၣ် တဲမိၢ်တၢ်အဲၣ်တီခီန့ၣ် တဲဝဲဒၣ် ယမ့ၢ်ဟဲထီၣ်ကတိၤပာ်ဖျါထီၣ်သ့ၣ်တဖၣ်န့ၣ် ယသ့ၣ်ညါပာ်စၢၤလံလၢ ယတဒိးန့ၢ်တၢ်မၤနၢၤဘၣ်. မတၤသ့ၣ်တဖၣ်လဲၣ် ပှၤတဒူၣ်န့ၣ် သးသ့ၣ်ညါအဝဲသ့ၣ်အိၣ်ဒီး အတၢ်စိတၢ်ကမီၤ အိၣ်ဒီးအကျိၣ်အစ့အါဒိၣ်မးလီၤ. ဒီးအတံၤသကိးအါဒိၣ်မးလီၤ လၢပှၤခိၣ်ပှၤနၢ်သ့ၣ်တဖၣ်, ဒီးပကဟဲထီၣ်ဘၣ်တဲာ်ဘၣ်ထံးတပြၢဒီးပှၤကါဃၢၤန့ၣ် သးသ့ၣ်ညါလၢကျဲဟးထီၣ်န့ၣ် လၢတၢ်မၤနၢၤတကပၤန့ၣ် အိၣ်ဝဲဒၣ် မးတဖျါကၢလိာ်ဘၣ် စှၤဒိၣ်မး ပကတဲမးဒ်န့ၣ်နီၤ. ဒီးလၢပၢၤကီၢ်ဖးဒိၣ်အခိၣ်န့ၣ်မးန့ၣ် ဟဲပာ်ဖျါထီၣ်ဝဲလၢတၢ်ဂ့ၢ်တခါအံၤ သးကနၣ်ဒီး ဘၣ်ထံးဘၣ်ဒိဝဲသးသး သးသးတမုာ်ဘၣ်နာ်က့ သးမၤတသ့နီတမံၤဘၣ်. တဲဝဲဒၣ်ကတၢၢ်တထံၣ်လၢကီၢ်ကၠီၣ်တဲၣ်န့ၣ် ဒိၣ်မးန့ၣ်လီၤ တထံၣ်န့ၣ်လီၤ. ကၠီၣ်တဲၣ်သူတၢ်ကတိၤကိးဝဲ မှံတဲာ် အခီပညီ တပ့ၢ်ဘၣ်လၢတၢ်ထ့သိးတုၤသိး တအိၣ်ဘၣ်. ပှၤလၢအကျိၣ်အစ့အိၣ်ဒီးဒိၣ်စိဒိၣ်ကမီၤန့ၣ် မ့ၢ်ပှၤလၢအနၢၤတၢ် အဝဲတဲမိၢ်တၢ်အဲၣ်တီန့ၣ် ပာ်ဖျါထီၣ်ဝဲအကတၢၢ်တထံၣ် ဒ်န့ၣ်လီၤ. တတဲဝဲအါက့ဘၣ်နီၤ. နာ်က့ခီန့ၣ် ဘၣ်ကဲးတဲဝဲဒၣ်လၢသးကတိၤသကိးတၢ်ဒီးန့ၣ် ယံာ်လၢအနၣ်ရံၣ်ညါ သနာ်က့သးကဟဲပာ်ဖျါထီၣ်ခဲလၢာ်ဒုးတသ့ဘၣ်. သးကပာ်ဖျါထီၣ်ဖဲအရ့ဒိၣ်ရ့ဒိၣ်သ့ၣ်တဖၣ်န့ၣ်လီၤ. မ့မ့ၢ်လၢ ပကိးဝဲဒၣ်လၢပှၤလၢအအိၣ်လၢ social အဖီခိၣ်သ့ၣ်တဖၣ်နီၤ, လၢ online social media အဖီခိၣ်သ့ၣ်တဖၣ်န့ၣ် ဟဲဒီး အဝဲဒၣ်ဟ့ၣ်ထီၣ်ဝဲတၢ်ထံၣ်အါဂၤအါမံၤဒီး တနီၤနီၤန့ၣ်ဒူဝဲဒၣ် တဲမိၢ်အတၢ်အဲၣ်တီန့ၣ် ဘၣ်မတၤဒ်လၢနတဘူၣ်တၢ်ဘၣ်, နဆဲးကိၤသးနအိၣ်ခူသူၣ်လၢနကသွံပူၤမးလဲၣ်. ဒီးနကျဲဟးထီၣ်န့ၣ် မ့ၢ်လၢတၢ်ဘၣ်အီယါဖီဒီး ဆိကမိၣ်တၢ်လဲၣ်ဖးယံာ်တဂၤန့ၣ်ဧါ. တၢ်လၢ ဘၢၣ်ခီန့ၣ် ပပာ်ဝဲဒၣ်လၢအမ့ၢ်လၢ ဖဲတဲမိၢ်တအိၣ်လၢၤဘၣ်လီၢ်ခံန့ၣ် အဝဲကွဲက့ၤဝဲဒၣ်ယါဖီမၤမုာ်က့ၤအသးလၢတၢ်မူၤတၢ်ကွဲတခါန့ၣ်, ဒီးအိၣ်က့ၤဝဲဒၣ်လၢအကစၢ်ကျီၢ်န့ၣ်နီၤ. ဒီး တဲမိၢ်အတံၤသကိးတဂၤန့ၣ် ဟဲထီၣ်ကတိၤကးဝဲ ဖဲမီၤကီၢ်သီအံၤတဲဝဲဒၣ် ပာ်တ့ၢ်ကွံာ်နတၢ်ပျံၤတၢ်ဖုး, ကၠီၣ်တဲၣ်ကိးဝဲလၢကျူဝဲဒၣ်လဲၣ်, တၢ်တဲဝဲဒၣ်ဒ်န့ၣ်မး, ပာ်တ့ၢ်ကွံာ်နတၢ်ပျံၤတၢ်ဖုး နတၢ်ယီၤကါသ့ၣ်တဖၣ်န့ၣ်, နမ့ၢ်ထံၣ်နတၢ်အဲၣ်တီအလုၢ်အပှ့ၤ, ဒီးနမ့ၢ်အဲၣ်ဘၣ်အီၤနီၢ်ကီၢ်ဒ်သိးလၢအပူၤကွံာ်န့ၣ် ဟဲပာ်ဖျါထီၣ်ဒီးတဲဘၣ် ပၢၤကီၢ်လၢ DSI လိၤလိၤလၢတၢ်ကဲထီၣ်သးလၢနသ့ၣ်ညါန့ၣ် မ့ၢ်တၢ်ဒ်လဲၣ်ဒီးပှၤလၢ အကတိၤပျံၤကတိၤဖုးနၤ လၢမၢနအိၣ်ဃိဒိန့ၣ် မတၤသ့ၣ်တဖၣ်လဲၣ် ဟဲပာ်ဖျါထီၣ်သုနီၤ. အဝဲဒၣ်န့ၣ်မ့ၢ်ဝဲဒၣ် ပကတဲမး ပဲစးနီၤ လၢအဝဲမ့ၢ် တဲမိၢ်နံၣ်ဒါအတံၤသကိးဒီးမ့ၢ်ဝဲဒၣ်အကၠီတဂၤစ့ၢ်ကီးနီၤ လၢအဲၣ်ဘၣ်ဝဲဒၣ် တဲမိၢ်ဒိၣ်မး ပကတဲမးဒ်န့ၣ် ဟဲပာ်ဖျါထီၣ်ဝဲဒ်န့ၣ်. အဝဲဒၣ်အံၤမ့ၢ်ဝဲဒၣ်တၢ်ကစီၣ် update အိၣ်ပှဲၤအံၤလီၤနီၤ တနံၤညါ အတၢ်ကါဃၢၤန့ၣ် ပှၤတၢ်ကစီၣ်သန့ဟဲပာ်ဖျါထီၣ်ဒီဒူၣ်မး ဒီပုၢ်ဝဲၢ်ကညီဖိနၤ ယကွၢ်ကွၢ်ဒီး အမၤမၤသးဒ်သိးလၢ တၢ်အသီတအိၣ်ဘၣ် အလီၢ်လီၤလီၢ်လီၤယါန့ၣ် တၢ်အသီန့ၣ်မ့ၢ်ဒၣ်တၢ်တခါအံၤလီၤ. လၢတနံၤညါလၢ ဘၣ်ကဲပျၢ်ထီၣ်ကးဝဲတၢ်ဂီၤမူလၢ 3 နံၣ်ပူၤကွံာ် ပတဲမး တၢ်ကလုၢ်လၢကတိၤသကိးတၢ်ဒီးတဲမိၢ်တၢ်အဲၣ်တီလၢတဲမိၢ်သံဝဲလီၢ်ခံ အဝဲန့ၣ်ဖျါစဲထီၣ်ကဒါဝဲဖးဒိၣ်နီၤ. မ့ၢ်တုၤလၢဖျါစဲထီၣ်ဖးဒိၣ်ကအံၤတဘျီန့ၣ် တဲမိၢ်တၢ်အဲၣ်တီ အိၣ်ဃိဒိတသ့လၢၤဘၣ် အဝဲကဘၣ်ဂဲၤဆၢထၢၣ်ဒီးလဲၤအိၣ်ဝဲဒၣ်ပၢၤကီၢ်န့ၣ်လီၤ. အဝဲဒၣ် မ့ၢ်တၢ်ကျဲးစၢး ကိးသတြီထီၣ်က့ၤ ကိးထီၣ်က့ၤတၢ်ထ့သိးတုၤသိးလၢ ပှၤတဂၤအဂီၢ်န့ၣ် နကဘၣ်တခူၣ် နကဘၣ်သဂၢၢ် နကဘၣ်တဲာ် ဒီးပှၤလၢအဒိၣ်စိဒိၣ်ကမီၤန့ၣ် ကဘၣ်လဲၤဝဲသးကအံၤလီၤ. ဘၣ်သိဝဲဒၣ် တၢ်ကူၣ်ဘၣ်ကူၣ်သ့ လၢအသ့သ့ဘၣ်ဘၣ်တဘျုးကပၤလၢ ပှၤလၢ ပကတဲဒ်လဲၣ် အမၤကမၣ်တၢ်သ့ၣ်တဖၣ်န့ၣ် အဝဲဒၣ်ကဂဲၤပျုၢ်ထီၣ်ဒၣ်ဝဲ အိၣ်ဃိဒိသုတဘူၣ်လၢၤတဂ့ၤ ကဘၣ်ဟူးထီၣ်ဂဲၤပျုၢ်ထီၣ်ဘျီန့ၣ် အဖျါထီၣ်ဝဲန့ၣ် ပှၤတဲသးပှၢ်တဲဝဲ နအီၣ်ဘၣ်ဆွဲၣ်န့ၣ် နသးဃဲၤဝဲန့ၣ်, နမ့ၢ်တအီၣ်ဘၣ်ဆွဲၣ်ဘၣ် သးတဃဲၤဘၣ်ကန့ၣ်မ့ၢ်နီၤ. ခါအံၤန့ၣ် ပၢၢ်ထီၣ်တဂၤဝံၤတဂၤ တဂၤဝံၤတဂၤ, အအိၣ်တီၢ်က့ၤဝဲ မုၢ်ဂဲၤဒိအတၢ်အဲၣ်တီတဂၤန့ၣ် ခီဖျိလၢတၢ်သးဘၣ်ဖှီၣ်အါအါအဃိသတးန့ၣ် အဝဲက့ၤသူက့ၤဝဲဒၣ် ယါဖီကသံၣ်ယါဖီတခါလၢတၢ်မၤမံမၤမုာ်အသးအဂီၢ်, ဒီးကွၢ်န့ၢ်က့ၤဝဲဒၣ်အသၣ်မံညီၤသ့ၣ်တဖၣ် ဘုၣ်က့ၤဝဲဒၣ်, ပကတဲမးဒ်န့ၣ်, ဒီး ပကတဲမးလၢ တဲမိအတံၤသကိးန့ၣ်တဲဝဲဒၣ်, ပာ်လီၤတၢ်ကစီၣ်တဲဝဲဒၣ်လၢ နအိၣ်ဘၣ်တကိးတဲမိတလီၤမၢ်ဒံးဘၣ်အခါန့ၣ် နအိၣ်ဒီးတၢ်သူၣ်မံသးမုာ် ဒီးဖျါမးသူၣ်ဖှံသးညီခါခါအံၤဒီး နကဲထီၣ်က့ၤပှၤလၢအပျံၤတၢ်အိၣ်က့ၤထဲတဂၤ ပာ်ခူသူၣ်နသးလၢတၢ်လီၢ်သဒၢဘၣ်မတၤဒ်လဲၣ်. ဟဲတခီပာ်ဖျါထီၣ်နသးတခီ, အဝဲမ့ၢ်ဒီးတၢ်ကစီၣ်လၢ update ကဒီးတနံၤဒီး ဟဲတဲပၠးဒီပုၢ်ဝဲၢ်ကအံၤလီၤ. ဒီးတၢ်ဘၣ်မတၤဒ်လဲၣ်လၢ ဒီပုၢ်ဝဲၢ်လၢကွၢ်ယတၢ်ကစီၣ်သ့ၣ်တဖၣ်စးဝဲဒၣ်လၢ comment အပူၤမး, တဲဝဲဒၣ်ဒီးန့ၣ် တဟဲ update ထီၣ်လၢတၢ်ဂ့ၢ်တခါအံၤအဃိသတးန့ၣ် အဝဲဒၣ်မ့ၢ်ဝဲဒၣ်တၢ်ကစီၣ် update နီၤ. စံးဘျုးဒီပုၢ်ဝဲၢ်ဒိၣ်မးနီၤ လၢပတံထီၣ်တၢ်ဂ့ၢ်ဒီး ဃ့ကနၣ်ဝဲဒၣ်တၢ်ကစီၣ် update နီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ဆူတၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါ ဒီးပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.